အလိၤ သမူသကိးဧၢ, ဟဲဟးလိာ်ကွဲလၢစဲးဝဲန့ၣ်, တၢ်ပှ့ၤလီၤန့ၣ် တၢ်ကူတၢ်ကၤပှ့ၤလီၤ, ဒီဒူၣ်ဘၣ်န့ၣ် စံးကၤဖိဖၣ်ခံဖိ အပှ့ၤလီၤ, တဘ့ၣ်မး 10 တဘ့ၣ်ယဲၢ်ဘး တဘ့ၣ်ဃုဘး, နကွၢ်လၢတၢ်ဒီဖိမိၢ်ခံဂၤအံၤန့ၣ် ထၢဒီဒူၣ်ကါလၢ ယကၠီၤလၢယစုလိၤအံၤ အိၣ်ဒီဒူၣ်လံနီၤ, တၢ်အါတဟးထၢ ဆံးဖိသၣ်နီၤ, အပှ့ၤလီၤ နဂၤလိၣ်ဘၣ်လဲၤဟဲနီၤ, စံးဘီခွါဖိ, ပိာ်မုၣ်ဖိ, ပှၤသးပှၢ်ပိာ်ခွါဂီၢ်, ဒိးကွၢ်ပၠးကသုနီၤ, တမူတကိးလၢ ဖျီၣ်ခံလဲၤလၢဖျီၣ်ခံလဲၤ နဟဲလၢဆံးကၤလဲၤဒီး အိၣ်ဆံးကၤန့ၣ် ဆံးပိာ်ခွါဖိ, အံၤမးဆံးကၤဘ့ၣ်မး, တက့ၢ် ယၤဖးဒိၣ်န့ၣ် မၤဆံးကၤလၢဖိဘ့ၣ်မး တဂ့ၤအဖဲ, အဂီၤဂီၤဖိဘ့ၣ်, တပကနၣ်ထုးထီၣ်ကွၢ်စးမး, ပှၤဟဲညါဒီဒူၣ် မ့ၢ်ကွၢ်နၤလၢဒိၣ်ထီၣ်စ့းမး, မၤဆံးကၤ floor ဘ့ၣ်မးလီၤ တဲလၢ floor ဘ့ၣ်, ဘၣ်ဒီး, မ့ၢ်ကွၢ်စးအပှ့ၤမး. ပှ့ၤန့ၣ်အဖိခွါဖိခံ, အခီၣ်တဆံးယၤလဲၣ်, ခီၣ်ဒံးဖးဒိၣ်ဒီး, တၢ်ပှ့ၤလီၤနီၤ, တၢ်ပှ့ၤလီၤ တၢ်ပှ့ၤလီၤ မနုၤလၢအဲၣ်ဒိးဟဲလၢဟဲနီၤ, တၢ်ပှ့ၤလီၤ တၢ်ကူတၢ်ကၤဒုး တဲဒၣ်ပီ ညိမ့ၢ်နီၤ တၢ်ပီးတၢ်လီန့ၣ် နခးဃုနီၣ်ဖျီၣ်ခံယၤလီၤမ့ၢ်လီၤ, ယဖျီၣ်ခံထီခီၣ်ခါလီၤမ့ၢ်, တၢ်ဟဲဒိၣ်တလၢအံၤ, လၢခါအံၤမး, လၢတၢ်ဘျုးပူၤခါအံၤမး, လၢတၢ် တဲဘၣ်, လၢပာ်မး နဘၣ်ကွၢ်လၢပာ်ဒီး, တၢ်ဟးနမၤဂ့ၤဒီး, တၢ်တဘၣ်ဘၣ်, ခံဘ့ၣ်မး 10 ဒီး, အဘၣ်ဒီးတၢ်ဟးအံၤဒုး, ကွၢ်ဒုး, အဒိၣ်ဘ့ၣ်ဆံးတဘ့ၣ် အဝဲဘ့ၣ်မၤသးခီၣ်တၢ်က့ၤ, တၢ်ထီဒီး, လၢမုၢ်ကီၢ်ခံဘ့ၣ်န့ၣ်မး. ကၠိထီလီၤ ပှၤဟဲပှ့ၤန့ၢ်ပှၤဒံပှၤဖိတၢ်, လၢခံဘ့ၣ်မးဖဲ, လၢချၢဃံန့ၣ်, အိၣ်အကွဲးအိၣ်ဟါန့ၣ်မး ကွၢ်စၢ်. အကွဲးအိၣ်တဘ့ၣ်ဒီး, တဘ့ၣ်အကွဲးအိၣ်တဘ့ၣ်. မ့ၢ်တၢ်ဘ့ၣ်မး, အပှ့ၤလီၤနီၢ်ဆါမး, အဆံးယဲလဲၣ်. Priya, can you hold this? Hold it, hold this one. ဟဲပှ့ၤန့ၢ်လံာ်ဖျီၣ်ခံ ဖျီၣ်ကၠိ, ဟဲပှ့ၤန့ၢ်ဂၤဖိဝဲလံာ်ဖျီၣ်ခံ, အဂီၤတဘ့ၣ်ဒီး, မၤပၠးမး, တၢ်ဘ့ၣ်န့ၣ်မ့ၢ်အပှ့ၤလီၤ အအိၣ်က့ၤဆံးလီၤ. လၢတၢ်ခံဘ့ၣ်, လၢတၢ်ဟးယံၤအပှ့ၤလီၤဆံး, အဆံးဘၣ်, နကူဘျီၣ်ခံကဝံကဝါန့ၣ်. ယဲၢ်ဖးဒိၣ်တဘ့ၣ်ဆံးလဲၣ်, 54 ဘး, ပှ့ၤဘၣ်ပာ်လီၤနီၤ 54 ဘးနီၤ. ခံဒီး မ့ၢ်ဟံးမ့ၢ်ဝံၤလီၤ နမ့ၢ်န order န့ၣ်ဆံးလီၤ. ဟါ န order န့ၣ်တဘ့ၣ်ဆံးလီၤ. လၢခံ လၢခွံအိၣ်လၢန့ၣ်, ခွံအံၤ တမ့ၢ်ကၠီဒုဒီး, တမ့ၢ်လီၢ်ခူဒါဒီး ခွံဧါ, ခွံအိၣ်ယၤဒီး. ခွံ, မ့ၢ်လၢယအိၣ်ယဲခွံ တၢ်ဟဲ water လီၢ်ခူဒါအီၤ, ယဲ ဒ်န့ၣ်ကီးလၢ, လၢခါယဲပဲန့ၣ်ဟဲကွၢ်လံ, တၢ်ဟဲယဲခွံမး လီၢ်ခူဒါအီၤ, ယၤအီၤ, ယၤ, မ့ၢ် ယၤယဲအိၣ်ဒီးဒုး, မ့ၢ်မးခိၣ်တခၢၣ်လၢာ်ဒီး ခိၣ်တခၢၣ်အပှ့ၤလီၤဒိၣ်ဘၣ်, ခိၣ်တခၢၣ်ဒီဒူၣ်နီၤလံ, တဂၤလိၣ်ဘၣ်လဲၣ်နီၤ, လိၣ်ဘၣ်ဒီးဒုးဟဲလီၤနီၤ, ဒုးကွၢ်ပၠးကတုနီၤ, ယကၠီၤဒၣ်လဲာ်ဟီ ယစုဘှံးလၢာ်လံကီး, ထၢပသံဝဲဆ့ကၤတၢ်ဆှၢဝဲ, မ့ၢ်ကမၤပှဲၤဘ့ၣ်ဒီး စုဘှံးလၢာ် ယဲၢ်ဖးဒိၣ်လၢဂ့ၤမးန့ၣ် အဖီဂ့ၤမး, ပှ့ၤဘၣ်ဘၣ်လီၤ, တဘ့ၣ်မး 40 50 လီၤ, ဟဲ, လၢယအိၣ်ဒီဒူၣ်, ယနအိၣ်ဒီဒူၣ်ကွၢ်န့ၣ် အဲၣ်ဒိးပှ့ၤလံ အဲၣ်ဒိးပှ့ၤ အဲၣ်ဒိးပှ့ၤ, ဟံၣ်ပူၤန့ၣ်ပူဟီန့ၣ်ကစၢၢ် Okay ယလီၤမူကီးနီၤ, ဒီးကွၢ်ပၠးသု, ကလဲၤန့ၣ်လၢတၢ်ကိး, ဟါဟါ, စ့တအိၣ်လၢၤဘၣ်, နီၤခရံာ်နီၤ, မၤမ့ၢ်ဒီးစ့တအိၣ်လၢၤဘၣ်န့ၣ်, Okay ယလီၤ, ထံၣ်လိာ်သးဆူမဲာ်ညါဘျီ, ကီၢ်စဲးဒ်မဲာ်ဒိးဝဲတၢ်လဲၤဒီးယဲ, လီၤအဲၣ်မးနီၤ, ပကမဲာ်ဒိးယၤ, ပကမဲာ်ဒိးယၤ တထံၣ်ယၤဒီး, ဒီးမူလဲၣ်နၤအံၤမး, လဲၤဒ်ယၤယဲမဲာ်ဒိးဝဲ, ပှ့ၤ present န့ၣ်ယၤဒီး, တဘ့ၣ်မး 10 ဒီး 10 ဘျဲၣ်ဟီ ပှ့ၤ present န့ၣ်ယၤ, မ့ၢ်ပှၤလီၤခံယၤန့ၣ် စ့ပာ်နီတဘျီဘၣ်န့ၣ် သမူသကိးဧၢ, ဆိကမိၣ်သးလၢ တပှ့ၤတၢ်လၢၤဘၣ်, ကစူးဂၤစ့က့ၤဟးအီၣ်လၢယိၤကီၢ်နမီန့ၣ်, စူးဂၤစ့သ့ၣ်ချုးနကွၢ်, ပှ့ၤဒီးလီၢ်ခူဒါ, ပှ့ၤလီၢ်ခူဒါမး waterproof မး, သးပှၢ်ယဲခဲကီး မ့ၢ်ဘၣ်ယိၣ်လၢကဆံၣ်ဆါဘၣ်သးလၢမုၢ်နၤ, မၤဒိပၠးသု waterproof လၢ waterproof ဘ့ၣ်, အဝါဂ့ၤမးန့ၣ်, ဆိကမိၣ်သးတပှ့ၤလၢၤဘၣ်ဒီး မၤပှ့ၤဒီးခိၣ်တခၢၣ်လၢဒီး သ့ၣ်ညါတခၢၣ်တခၢၣ်, အလီၤဘဲလီၤပျဲၤလီၤပျဲၤ လဲၤပှ့ၤဒီးလၢအသီဒီး လဲၤပှ့ၤဒီးခံဖျၢၣ်ဒီး ဆိကမိၣ်သးတပှ့ၤလၢၤဘၣ် လဲၤဒိလဲၤဟးမူကီးတစဲး ဒိကွၢ်က့ၤသုလၢန့ၣ် ခိၣ်တခၢၣ် တပှ့ၤလၢၤတၢ်လၢၤဘၣ်ဒီး ဆိကမိၣ်သးကစူးစ့ဒီး ကက့ၤဟးလၢယိၤကီၢ်တမီယဲဒီး သ့ၣ်ဝဲက့ၤဟး ဝံၤဒီးလဲၤမၤဒီးခိၣ်ဖၢၣ်တဘ့ၣ်ဒီး, ခိၣ်ဖၢၣ်လၢဂ့ၤမးဒီးတဘ့ၣ် 10 လီၤန့ၣ် မၤဒီးခိၣ်ဖၢၣ်တဘ့ၣ်, လဲၤမၤဒီးဆ့ကၤထီစုတဘ့ၣ်ဒီး, ဆ့ကၤလၢတၢ်ကွၢ်က့ၤဒီးပှ့ၤဘၣ်ဘၣ်လီၤန့ၣ် တဘ့ၣ် 10 လီၤန့ၣ်, လဲၤမၤဒီးတဘ့ၣ်ဒီးန့ၣ် တကးဘၣ်လဲၤမၤဒီး, လၢကၠီဒ့ၣ်, ဝဲဒၣ် coffee ဒီး Candy coffee တပူၤ, အပှ့ၤ, တပူၤ 7 ဘး, ပူၤတကွၢ်ကဘၣ်ခိၣ်တလီၤဒီးနီၤ, 6 ဘး 99 ဝံၣ်မး ဆိကမိၣ်သးတပှ့ၤတၢ်လၢၤဘၣ်ဒီး သမူသကိးဧၢ, မ့ၢ်ဟးဆဲၣ်ပူၤန့ၣ်, တဘၣ်ဟးဘၣ်နီၤ, မ့ၢ်ဟးလၢဆဲၣ်ပူၤန့ၣ် ဘၣ်ပှ့ၤလီၤ ကဒ်အဆ့ကၤ, ဆံးကၤဝဲန့ၣ်လၢယနီၢ်ဆၢညါလၢယိၤကီၢ်န့ၣ် ဆံးကၤညၣ်ဂ့ၤမးနီၤ ညၣ်ဘျ့မးကပုာ်လၢာ်ဖိ Okay ကဲလီၤနီၤ တမူတကိး, လံဟးပှ့ၤပှ့ၤတၢ်အစ့လၢအါတလၢဘျီ ခိၣ်သၣ်ဃံလ့ၤထီၣ်လီၤ, နစ့မ့ၢ်လၢာ်န့ၣ် ခိၣ်သၣ်ဃံလ့ၤထီၣ်လီၤ. ပှၤတဲယၤခိၣ်သၣ်ဃံ ပှၤခိၣ်သၣ်ဃံလ့ၤန့ၣ် ပှၤစ့အိၣ်မ့ၢ်ဝဲလဲၣ်, နစ့မ့ၢ်လီၤစှၤန့ၣ် ခိၣ်သၣ်ဃံလ့ၤထီၣ်ဟီ, လ့ၤ. Okay ကဲလီၤနီၤ တမူတကိး, ကွၢ်မ့ၢ်မုာ်ဒီး like share subscribe ကဲလီၤသးယဲၢ်ဒၣ်နီၤ, တမ့ၢ်ထံၣ်တၢ်ဂီၤမူဒီး မၤစၢၤယၤက့နီၤ subscribe ယၤက့နီၤ, အဃိန့ၣ်တၢ်ဘျုးနီၤ, ယွၤဆိၣ်ဂ့ၤကိးဒံကိးဂၤ တၢ်ဘျုးနီၤ, bye bye, see you next time.